ကဲနီၤ, ဂီၤနံၤဟါနၤလၢအဂ့ၤနီၤ, အပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တနံၤညါအံၤန့ၣ်န့ၣ်နီၤ, လါထီၣ်ဝဲဒၣ် 28 သီ 2 လါဘဲ 2021 နီၤ, ပအိၣ်ဒီးပှၤသူၣ်ဂ့ၤသးဝါလၢပကိးဝဲဒၣ် ပမုၢ်ဂၤ MEP နီၤ, အဟံၣ်ဖိဃီဖိအဝဲအိၣ်ဝဲဒၣ်လၢကီၢ် USA, အဝဲဆှၢလီၤဝဲဒၣ်တၢ်မၤဘူၣ်လၢယစုပူၤလၢ ပကဟဲဟံးဝဲဒၣ်ဖါတံၢ် ဖိအဲၣ်ပြံနီၤ, ကိးဝဲ ဖိအဲၣ်ပြံ, အဝဲမၢဝဲယဟဲဟံးလီၤန့ၣ်နီၤ, စ့ယိၤန့ၣ်တမၢဘၣ်နီၤ, အဃိန့ၣ်ဒီးတနံၤညါအံၤန့ၣ်န့ၣ်နီၤ, 28 သီ န့ၣ် ယဟဲလီၤတုၤဝဲဒၣ်လၢဒဲကဝီၤမ့ၢ်လၢအိၣ်, ဒီးယဟဲလီၤ ထံၣ်လိာ်သးဒီးပဖါတံၢ်ဖိအဲၣ်ပြံ, ဒီးပမုၢ်ဂၤအဲၣ်ပြံမိၢ်, အဲၣ်ပြံမိၢ်နီၤ, ပဟဲထံၣ်လိာ်ပသး ဒီးခဲအံၤပကဟ့ၣ်လီၤက့ၤဝဲဒၣ်စ့ တမၢလၢအစုပူၤ, အဝဲကကတိၤစံးဘျုးစံးဖှိၣ်ဝဲဒၣ် ပမုၢ်ဂၤ MEP တစဲးဖိမးနီၤ. တမ့ၢ်ဒိၣ်ယၤ, တမ့ၢ်ဒိၣ်ဟါလိၣ်ဘၣ်. လၢတၢ်ဘျုးတၢ်ဖှိၣ်လီၤ စံးဘျုးဘၣ် MEP, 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 ဒီးဟံၣ်ဖိဃီဖိ, ဒီးစံးဘျုးဘၣ် MEP, MEP အဟံၣ်ဖိဃီဖိ, လီၤကဆူလီၤလၢတၢ်မူခါဆူညါ, ကပူၤဖျဲးဒီးတၢ်ကီတၢ်ခဲ ကပူၤဖျဲး ကမူတၢ်ဆါ ခဲလၢာ်ခဲဆ့, ဘိတဘိယူၢ်ဃီ လၢ ပှၤတဘိတဘိယူၢ် ဘၣ်ဘျုးဘၣ်ဖှိၣ်ဝံၤအါမံၤဒ်ဆူညါ တၢ်ဘျုးလီၤ. ဒီးယအဲၣ်ဒိးတဲအါထီၣ်တစဲးဖိလီၤနီၤ, ယသးအိၣ်ပာ်ဖျါထီၣ်က့ၤဝဲဒၣ်နီၤ, ပဒီပုၢ်ဒီဝဲၢ်သ့ၣ်တဖၣ်လၢကွၢ်ယတၢ်ကစီၣ်သ့ၣ်တဖၣ်နီၤ, ဒီးတ subscribe ဒံးယတၢ်ကစီၣ်သ့ၣ်တဖၣ် မ်သုကနုာ်လီၤ subscribe ဝဲတၢ်ကစီၣ်, ဒီးယ YouTube အခိၣ်တီန့ၣ်မ့ၢ်ဝဲဒၣ် POELAS ဖိလါန့ၣ်လီၤ. ဒီးပှၤလၢ subscribe ယတၢ်ကစီၣ်တသ့စ့ၢ်ကီးတဖၣ်နီၤ, မ်သုကနုာ်လီၤတ့ထီၣ်ဝဲဒၣ် email, email အိၣ်လၢသု phone ပူၤ ဒီးသုကနုာ်လီၤ subscribe ယတၢ်ကစီၣ်ကိးဒံနီၢ်ဂၤဒဲးန့ၣ်တက့ၢ်နီၤ. ယတၢ်ကစီၣ်အခိၣ်တီမ့ၢ်ဝဲနီၤ, ပှၤလၢနဃၢၤဒ်နအဲၣ်လီၤသး တၢ်ကစီၣ်တၢ်မၤစၢၤ န့ၣ်လီၤ. မ်ယွၤဆိၣ်ဂ့ၤဘၣ်နီၤ, ပမုၢ်ဂၤ MEP ဒီးပသံပညါ ဒီးပှၤကွၢ် ဒီးတၢ်လၢကလံၤကျါကိးဒံနီၢ်ဂၤဒဲး, မ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဆၢမုၢ်လၢ်ဒိၣ်န့ၣ်လီၤ.